ဒိၣ်တၢ်ကစီၣ်ဟဲကသိး ဖးကဒိးန့ၢ်လံာ်စီဆှံသၢတီၤ, သၢတတီၤန့ၣ် သၢတတီၤန့ၣ် ကတိၤဒိ ဆၢဒိၣ် 22 ဆၢဖိ 6, ဆၢဖိတံဖိသၣ်လၢကျဲဒီးကပူၤဧိၤန့ၣ်တက့ၢ်, ဒီးတုၤအသးပှၢ်ဒီးတဟးဖးဒီးအီၤဘၣ်. ခံတီၤတတီၤန့ၣ် တံတူး အဆၢဒိၣ် 20 ဆၢဖိ 6 ဒီး 8. ဒ်န့ၣ်အသိး, သဆၣ်ထီၣ်ပှၤဖိသၣ်ခွါလၢအသးစၢ်တဖၣ်အမံၤဒီး ဒ်သိးကပာ်အသးသပှၢ်ပှၢ်တက့ၢ်. ဒုးနဲၣ်နသးလၢတၢ်မၤဂ့ၤ, တၢ်မၤဂ့ၤအဒိအတဲာ် လၢတၢ်ကိးမံၤဒဲးအပူၤ, လၢတၢ်သိၣ်တၢ်သီတၢ်အပူၤန့ၣ် ဒုးနဲၣ်တၢ်တအူတကျၣ်ဘၣ်တၢ်ပာ်အသးသပှၢ်ပှၢ်, တၢ်ကတိၤအဂ့ၤအဘၣ်လၢ ပှၤပာ်တၢ်ကမၣ်လၢအီၤတသ့ဘၣ်. ဒ်သိးပှၤထီဒါတဖၣ် စံးအၢပှၤအလီၢ်တအိၣ်လၢသတးဒီးအမဲာ်ဆှးန့ၣ်တက့ၢ်. သၢတီၤတတီၤန့ၣ် ခံတံၤမသ့း ဆၢဒိၣ် 4 ဆၢဖိ 7 ဒီး 8. တၢ်တူၢ်လၢယဂ့ၤန့ၣ်ယတူၢ်လံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. တုၤအံၤဆူညါ တၢ်တီတၢ်လိၤအခိၣ်သလုးလၢကစၢ်ပှၤစံၣ်ညီၣ်ကွံာ်အတီအလိၤတဂၤ ကဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်, မ့ၢ်က့ၤပှၤလၢအအဲၣ်ဒိးတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. အခဲပှၤခရံာ်ဘၣ်တၢ်ကစီၣ်လၢသရၣ်ဒိၣ်ရှဲဒိၣ်သ့န့ၣ်လီၤ. ဖဲလီၤတၢ်ကစီၣ်လၢစုပူၤန့ၣ်လီၤ. ပှၤလၢအဂ့ၤကိးဂၤဒဲး, မ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ပဒိးန့ၢ်ကဒီးတၢ်ခွဲးတၢ်ယာ် လၢပကဟဲဒီးဘူၣ်သကိးဘါသကိး မၤလိသကိးကစၢ်ယွၤအကလုၢ်ကထါ, ဒီးကမၤလိသကိးဒ်သိးသိးလီၤ. တမ့ၢ်ထဲလၢ ပှၤဒိကနၣ်တၢ်ဘၣ်, ပှၤလၢကတိၤတၢ်စ့ၢ်ကီးဘၣ်မၤလိလီၤ. အဃိသတးဒီးတဂီၤညါအံၤ ကစၢ်ဟ့ၣ်ပှၤတၢ်ကစီၣ်လၢပကမၤလိသကိးလၢမုၢ်တဂီၤအံၤအဂီၢ်န့ၣ်လီၤ. ဆၢမုၢ်လၢ်လၢ ကဲထီၣ်တၢ်ဆိကမိၣ်လၢပဝဲကိးဂၤဒဲးပဂီၢ်, လၢကိးနံၤဒဲးပတၢ်အိၣ်မူဒ်ပမ့ၢ်တၢ်အသိး, ဒီးပကမၤဂ့ၤထီၣ်က့ၤဟီၣ်ခိၣ် ဖဲပအိၣ်အလီၢ် ဖဲပသ့အသိးန့ၣ် မ့ၢ်တၢ်လၢအကါဒိၣ်လီၤ. ခဲအံၤပမ့ၢ်ကွၢ် ဟါခီဟါခီတဘျီဘျီ တၢ်ဆၢကတီၢ်မ့ၢ်အိၣ် ယကွၢ် TV ဒီးယကွၢ် သတင်း န့ၣ်, တုၤမ့ၢ်ပကွၢ် သတင်း ခဲအံၤခဲလၢာ်ပသ့ၣ်ညါလီၤ. ဟီၣ်ခိၣ်တဘ့ၣ်တၢ်မၤအသးမနုၤလဲၣ်. တၢ်ဒုးတၢ်ယၤတၢ တဘျီဘျီဆိကမိၣ် တၢ်ဝဲအံၤဟီၣ်ခိၣ်အစိကကတၢၢ်လီၤဧါ. ထံကီၢ်ဖးဒိၣ်သ့ၣ်တဖၣ် ဒုးလီၤယၤလီၤသး, ပှၤအိၣ်တနီၤ အဝဲသ့ၣ်ဘျးစဲလီၤကဒါဝဲလံာ်စီဆှံဒီး တဲဝဲတၢ်ဝဲအံၤန့ၣ် မုၢ်နံၤခံကတၢၢ်ဟဲတုၤလံ. တၢ်လၢမုၢ်နံၤခံကတၢၢ်န့ၣ် ကစၢ်ယွၤတဲဝဲဒ်အံၤလီၤ. ဝံသ့ၣ်တဖၣ်တဲဝဲဒ်အံၤလီၤ. ပဆိကမိၣ်ဒီး မ့ၢ်အမ့ၢ်ဧါတမ့ၢ်ဧါတဲတဘၣ်. သနာ်က့ဒီး မ့ၢ်ဂ့ၤတမ့ၢ်ဂ့ၤန့ၣ် အတၢ်တအိၣ်ဘၣ်. ကါဒိၣ်လၢပဝဲကိးဂၤဒဲး ပကတဲာ်ကတီၤပသး, ဒီးဒ်ပကြၢးမ့ၢ်တၢ်အသိး ပကဘၣ်မ့ၢ်လီၤ. အဂ့ၢ်ဒ်လဲၣ် ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပကမူလၢဟီၣ်ခိၣ်တဘ့ၣ်အံၤအပူၤ, ပအိၣ်ဒီးအကန့်အသတ်လီၤ. ပတအိၣ်မူလီၤစိၤလီၤထီဘၣ်. လၢအပျၢၤ ပတအိၣ်မူပူၤနီတဘျီဘၣ်. ဆူမဲာ်ညါလၢ ပတအိၣ်ဒီးတၢ်ခွဲးတၢ်ယာ်လၢပကမူကဒီးဘၣ်. အဃိသတးဒီးတၢ်ဆၢကတီၢ်ဖိလၢအိၣ်လီၤပှၤ ထဲစှၤကိာ်အကတီၢ်အံၤန့ၣ် အကါဒိၣ်လၢ ပကသ့ၣ်ညါပတၢ်မ့ၢ်တၢ်, ဒီးပကအိၣ်မူထီၣ်ဘးပတၢ်မ့ၢ်တၢ်န့ၣ် မ့ၢ်ကစၢ်ယွၤအတၢ်တိာ်လီၤ. အဂ့ၢ်ဒ်လဲၣ် ပအိၣ်မူလၢဟီၣ်ခိၣ်အံၤန့ၣ် မ့ၢ်တၢ်ကတဲာ်ကတီၤပသးလၢ ပတၢ်အိၣ်မူလီၤထူလီၤယိာ်အဂီၢ်, အဃိသတးဒီး တဂီၤညါအံၤ ပကမၤလိသကိး, ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢပကလဲၤခီဖျိ တၢ်ဆၢကတီၢ်လၢအကီအခဲသ့ၣ်တဖၣ်အံၤဒ်လဲၣ်န့ၣ်လီၤ. ဒီးဖဲပဆိကမိၣ် ဘၣ်မနုၤ တၢ်ဒုးတၢ်ယၤသ့ၣ်တဖၣ် ဘၣ်ကဲထီၣ်အသးဒိၣ်ဒိၣ်မုၢ်မုၢ်ဒ်အံၤလဲၣ်. ပမ့ၢ်ကွၢ်လၢဟီၣ်ခိၣ်ဒီတဘ့ၣ်ညါ မ့ၢ်တၢ်ဂ့ၢ်အိၣ်အါမံၤအါမံၤ, ဒီးလၢအကျါန့ၣ် ပသ့ၣ်ညါ တၢ်သးတလီၤပလိာ်လိာ်သး ငါနဲ့မတူ ငါ့ရန်သူ, တၢ်သ့ၣ်တဖၣ်အံၤန့ၣ် ဖဲအိၣ်ထီၣ်န့ၣ် ပကွၢ်ပှၤဂၤလၢအဆင်တပြေလၢၤ, တဘျီဘျီပကွၢ်လီၤပသးဒၣ်လဲာ်န့ၣ် အဆင်တပြေ, အဃိသတးဒီး ပထံၣ်ဘၣ်တၢ်ဒုးတၢ်ယၤသ့ၣ်တဖၣ် တၢ်သဘံၣ်ဘုၣ်သ့ၣ်တဖၣ် တၢ်တမုာ်တလၤသ့ၣ်တဖၣ် မၤထီၣ်အိၣ်ထီၣ်အသး ခီဖျိဒၣ်လၢ ပတၢ်ဆိကမိၣ် ဒီးပတၢ်ထိၣ်တၢ်ဒွး ဒီးပတၢ်ကွၢ်လီၤပဂီၢ်သ့ၣ်တဖၣ်အံၤအဃိန့ၣ်လီၤ. အဃိသတးဒီးပသ့ၣ်ညါဘၣ် ဘၣ်မနုၤတၢ်သ့ၣ်တဖၣ်အံၤကဲထီၣ်အသးလဲၣ်. တဘျီဘျီတၢ်လၢပသးလီသ့ၣ်တဖၣ် ပတဒိးန့ၢ်အဃိဒီး ဒ်သိးပကမၤန့ၢ်အဂီၢ်ပမၤလီၤ. ပတဆိကမိၣ်လၢတၢ်ဝဲအံၤတီဧါတတီဧါ ဂ့ၤဧါတဂ့ၤဧါ ပတဆိကမိၣ်လၢၤဘၣ်. ခီဖျိပလိၣ်ဘၣ်တၢ် ပအဲၣ်ဒိးဝဲအံၤအဃိဒီး ပမၤလီၤ. ပထံၣ်ဘၣ်ပှဲၤမဲာ်ပှဲၤနါလီၤ. လၢပထံပကီၢ်အပူၤဒၣ်လဲာ်န့ၣ် ပထံၣ်ဘၣ်လီၤ. တၢ်လၢပသးလီတမံၤ ပကန့ၢ်အဂီၢ်န့ၣ် ကွၢ်ဖဲတၢ်ကမ့ၢ် ဘယ်သူသေသေ ငတ့မၤအံၤ ပြီးရော. အဃိသတးတၢ်ဂ့ၢ်သ့ၣ်တဖၣ်အံၤ အကါဒိၣ်လၢ ပကဆိကမိၣ်ကဒါက့ၤ, ဒီးတဘျီဘျီန့ၣ် မ့ၢ်လၢ ပကတူၢ်လိာ်ပှၤတဂၤဒ်အမ့ၢ်တၢ်အသိး တသ့ဘၣ်အဃိ, ပကွၢ်ပှၤတဂၤအံၤန့ၣ် အစ့ၢ်အိၣ်တပျ့ၤဘၣ်. ကွၢ်ဖဲအကတဲတၢ်န့ၣ်, ကွၢ်ဖဲအကဆိကမိၣ်တၢ်န့ၣ်, ပတဆိကမိၣ်လၢအလိၤဘၣ်. အဃိသတးဒီး အဝဲဒီးယၤန့ၣ် ကဲထီၣ်ဒုၣ်ဒါသ့ၣ်တဖၣ်သ့ဝဲဒၣ်န့ၣ်လီၤ. ဒ်န့ၣ်အသိး တဘျီဘျီ ပအဲၣ်ဒိးဒိၣ်စိဒိၣ်ကမီၤလၢပှၤဂၤအဖီခိၣ်, ယၤန့ၣ် ယမ့ၢ်ပှၤတဂၤအံၤဒီး အဃိသတးဒီး ယကဘၣ်ဒိၣ်စိဒိၣ်ကမီၤလၢပှၤဂၤကိးဂၤဒဲးအဖီခိၣ်, တၢ်သးဒ်န့ၣ်သ့ၣ်တဖၣ်အံၤစ့ၢ်ကီး ကဲထီၣ်တၢ်ကီတၢ်ခဲလၢဟီၣ်ခိၣ်တဘ့ၣ်အံၤအဂီၢ်, ဒီးဒုးအိၣ်ထီၣ် တၢ်ဒုးတၢ်ယၤသ့ၣ်တဖၣ်, တၢ်သဘံၣ်ဘုၣ်သ့ၣ်တဖၣ် အါမံၤအါမံၤန့ၣ် ပထံၣ်ဘၣ်န့ၣ်လီၤ. ဒီးခီဖျိတၢ်သ့ၣ်တဖၣ်အံၤအဃိဒီး တၢ်တဘၣ်လီၢ်ဘၣ်စးသ့ၣ်တဖၣ်မၤထီၣ်အသး, အဃိသတးဒီးတၢ်သ့ၣ်တဖၣ်အံၤန့ၣ် ဖဲပဆိကမိၣ် ယဲဒုးယဆိကမိၣ်တထီၣ်ဘးလၢၤဘၣ်. အထံကီၢ်တဘ့ၣ်တဘ့ၣ်ဒုးလီၤအသး နကွၢ်ကနၣ်လၢအဘၣ်တခီတခီလၢ အဝဲလၢမ့ၢ်အီၤလီၤ. နကနၣ်လၢတခီလၢ အဝဲလၢမ့ၢ်အီၤလီၤ. ဒီးနကအိၣ်လၢအကပၤဒီး အခၢၣ်သးဒီးနက judge အဂီၢ်လဲၣ်, တညီဘၣ်. ဒီးတၢ်ဝဲအံၤကမၤအသးဒ်လဲၣ်, ကဆဲးမၤအသးဒ်လဲၣ်, ကကတၢၢ်ဒ်လဲၣ်, ပဆိကမိၣ်တသ့စ့ၢ်ကီးဘၣ်. အဃိသတးဒီး တၢ်အံၤ လၢပကဆိကမိၣ်အလီၢ်န့ၣ် ပကဆိကမိၣ်လၢတၢ်ဂ့ၢ်တကပၤမ့ၢ်ကဂ့ၤဧါဘၣ်နီၤ. အဃိသတးဒီး တဂီၤညါအံၤ ပအဲၣ်ဒိးမၤလိသကိး ဒ်ပမ့ၢ်တၢ်အသိး, ဟီၣ်ခိၣ်တဘ့ၣ်ဒုး ပကဆီတလဲအဂီၢ်တညီဘၣ်. ပလုၢ်ပဂံၢ်ပဘါတအိၣ်ဘၣ်, ပစိကမီၤတအိၣ်တုၤဒၣ်လဲာ် ပကဆီတလဲကွံာ် ဟီၣ်ခိၣ်တဘ့ၣ်အံၤအတၢ်အိၣ်သးလီၤ. ဒ်န့ၣ်အသိး ပထံပကီၢ် ပဃ့ဝါထုကဖၣ်လီၤ. ပထံပကီၢ်ကမုာ်ထီၣ်က့ၤအဂီၢ်, ဘၣ်ဆၣ်ဒီးပထံပကီၢ်ကမုာ်ထီၣ်က့ၤအဂီၢ်န့ၣ် နမၤသ့ဧါ, ယမၤတသ့စ့ၢ်ကီးဘၣ်. အဃိသတးဒီး ပဆိကမိၣ်ကဒါက့ၤ လၢပဒူသဝီ ပတၢ်အိၣ်ဖှိၣ်အပူၤဒၣ်လဲာ်န့ၣ် တၢ်လၢပအဲၣ်ဒိးမၤ ပမၤတသ့ဘၣ်. အဃိသတးဒီး တၢ်လၢပမၤပၢအီၤန့ၣ် စးထီၣ်လၢပနီၢ်ကစၢ်ဒၣ်ပဝဲလီၤ. အဃိသတးဒီး စးထီၣ်လၢပနီၢ်ကစၢ်ဒၣ်ပဝဲ ဒီးပဒူၣ်ဖိထၢဖိ ပတၢ်မ့ၢ်တၢ်သ့ၣ်တဖၣ်အံၤန့ၣ်ဒုး အိၣ်လၢပစုပူၤ, ဒီးပကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢ ပကဘှီက့ၤအီၤ လီၤဆီဒၣ်တၢ် ပနီၢ်ကစၢ်ဒၣ်ဝဲ ကစၢ်ဟ့ၣ်ပှၤတၢ်ခွဲးတၢ်ယာ်လၢ ပကကတဲာ်ကတီၤက့ၤပသး ဒီးအိၣ်မူထီၣ်ဘးက့ၤ ကစၢ်ယွၤအတၢ်တိာ်န့ၣ် မ့ၢ်တၢ်လၢအဂ့ၤဝဲဒၣ်န့ၣ်လီၤ. အဃိသတးဒီး ဒ်ဖဲအပူၤကွံာ်တဘျီပမၤလိသကိး ဘၣ်ဃးလၢ Rick Warren အဝဲတၢ်စံးတၢ်ကတိၤဖိ အဝဲတဲဝဲဒၣ် အါတက့ၢ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပသံကွၢ် တၢ်ဝဲအံၤဘၣ်မနုၤအဃိကဲသးလဲၣ်, ဘၣ်မနုၤအဃိ, ဘၣ်မနုၤအဃိ. သနာ်က့ဒီး ပသရၣ်တဂၤအံၤ အဝဲဒၣ်ဟ့ၣ်ကူၣ်ဟ့ၣ်ဖးပှၤ လၢသုကဆိကမိၣ်လၢဘၣ်မနုၤအဃိအလီၢ်န့ၣ် မ်ပဆိကမိၣ်သကိး ကစၢ်ယွၤအဲၣ်ဒိးယမၤမနုၤလဲၣ်, ကစၢ်ယွၤအဲၣ်ဒိးယမၤလိမနုၤလဲၣ်န့ၣ် ပမ့ၢ်ဆိကမိၣ်လၢအကပၤဝဲန့ၣ်ဒုး ပအိၣ်ဝံၤဒီး ကဲထီၣ်တၢ်ဘျုးတၢ်ဖှိၣ်ဒီး ကဲထီၣ်တၢ်ဆိၣ်ဂ့ၤလၢပဂီၢ်သ့ဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဖဲလံာ်အ့းဖ့းစူး အဆၢဒိၣ် 5, 25 န့ၣ် ပထံၣ်ဘၣ် ဟံၣ်ဃီဒူၣ်ထၢသ့ၣ်တဖၣ် ကစၢ်ယွၤအတၢ်မုၢ်လၢ်တိာ်ပာ်, ခဲအံၤပကက့ၤကဒါက့ၤဆူပဒူၣ်ထၢတဒူၣ်ဘၣ်တဒူၣ်အပူၤ, အဂ့ၢ်ဒ်လဲၣ်, ပဆိကမိၣ်တထီၣ်ဘးဘၣ် ဟီၣ်ခိၣ်တဘ့ၣ်အတၢ်ကမၤအသး, ပကဘှီက့ၤ ပကမၤဂ့ၤကထီၣ်က့ၤန့ၣ် တၢ်ပမၤတသ့ဘၣ်. အဃိသတးဒီး လၢခံကတၢၢ် ပကဆိကမိၣ်ကဒါက့ၤဒၣ်လၢ ပဟံၣ်ပဃီပဒူၣ်ပထၢဒၣ်ပဝဲ, ဒီးခဲအံၤပဝဲပှၤလၢဟဲဒီးဘူၣ်သကိးဘါသကိးတၢ်သ့ၣ်တဖၣ် အါဒၣ်တၢ်တက့ၢ် ပမ့ၢ်ဟံၣ်ခိၣ်ဟံၣ်နၢ်သ့ၣ်တဖၣ် လၢပအိၣ်ဒီးတၢ်ခွဲးတၢ်ယာ် ကစၢ်ယွၤနာ်န့ၢ်ပှၤ ဒီးဟ့ၣ်ပှၤပဒူၣ်ဖိထၢဖိ လၢပကကတဲာ်ကတီၤက့ၤအီၤအဂီၢ်, အဃိသတးဒီး ပကဆိကမိၣ်ကဒါက့ၤ ပကစဲးလီၤက့ၤကဒါက့ၤဆူပဒူၣ်ထၢတဒူၣ်ဘၣ်တဒူၣ် ဒီးပဝဲနီၢ်တဂၤဘၣ်တဂၤန့ၣ် မ့ၢ်တၢ်လၢတဂီၤညါအံၤ ပကဆိကမိၣ်သကိးန့ၣ်လီၤ. ဒီးဖဲမုၢ်ကၢၢ်လီၤ ဒ်အ့းဖ့းစူးအဆၢဒိၣ် 5 အပူၤတဲပှၤပှၤ ဘၣ်ဃးဒီး ပိာ်ခွါသ့ၣ်တဖၣ်ကအဲၣ်အမါ, ပိာ်မုၣ်သ့ၣ်တဖၣ်ကအဲၣ်အဝၤ, ကယူးယီၣ်ပာ်ကဲအဝၤ, ဖိသ့ၣ်တဖၣ် ကအိၣ်ဒီးတၢ်ယူးယီၣ်ပာ်ကဲမိၢ်ပၢ်, တၢ်သ့ၣ်တဖၣ်အံၤန့ၣ် ကစၢ်ယွၤအမုၢ်လၢ်တိာ်ပာ်ဝဲ လၢဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်တၢ်ကမၤအသး, သနာ်က့ဒီး ခီဖျိ ပတသ့ၣ်ညါလီၤက့ၤပသး, ဒ်ယမ့ၢ်ဝၤတဂၤ, ဒ်ယမ့ၢ်ပၢ်တဂၤ, ဒ်ယမ့ၢ်ဖိခွါတဂၤအသိးန့ၣ် ယအိၣ်ဒီးယမူယဒါလီၤ. ယမ့ၢ်မတၤတဂၤလဲၣ်. အကါဒိၣ်လၢပကသ့ၣ်ညါထံလီၤသကိးပသး, ဒ်န့ၣ်အသိးလီၤ မိၢ်တဂၤ, မါတဂၤ, ဖိမုၣ်တဂၤ, ပတၢ်မ့ၢ်တၢ် ကစၢ်ယွၤအိၣ်ဒီးအတၢ်တိာ်, ဒ်သိးပဆံးဆံးခါပမၤလိဘၣ် ကျင့်ဝတ်သ့ၣ်တဖၣ် တၢ်သ့ၣ်တဖၣ်အံၤအိၣ်ပာ်စၢၤအသးလီၤ. သနာ်က့ဒီးခီဖျိပတသ့ၣ်ညါက့ၤ ပတၢ်မ့ၢ်တၢ်အဃိဒီး ပကျင့်ဝတ်သ့ၣ်တဖၣ် ပကလူၤပိာ်ထွဲမ့ၢ်တၢ်လၢအကီခဲ, ဒီးခီဖျိတၢ်တဘၣ်လီၢ်ဘၣ်စးဒံးအဃိဒီး လၢဟံၣ်လၢဃီအပူၤ တၢ်သဘံၣ်ဘုၣ်သ့ၣ်တဖၣ်အိၣ်ထီၣ်အသးလီၤ. ဖဲမုၢ်ကပတဲလၢဟီၣ်ခိၣ်တဘ့ၣ်အံၤ တၢ်ဒုးတၢ်ယၤသ့ၣ်တဖၣ်ကဲထီၣ်အသးအသိးန့ၣ် လၢပဟံၣ်ဃီဒူၣ်ထၢတဒူၣ်ဘၣ်တဒူၣ်အပူၤစ့ၢ်ကီး တၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်အါမးလီၤ. မ့မ့ၢ်တဒုးလီၤယၤလီၤအသးဒၣ်ကယဲၢ်န့ၣ် တဘျီတခီၣ်ပတၢ်ဆိကမိၣ်သ့ၣ်တဖၣ် ခီဖျိအတလီၤပလိာ်အသး ဖဲမုၢ်ကတၢ်လၢပအဲၣ်ဒိးသးလီၤပတမၤန့ၢ်အဃိ တၢ်သ့ၣ်တဖၣ်အံၤအိၣ်ထီၣ်အဃိဒီး ပဟံၣ်ပဃီပဒူၣ်ပထၢအပူၤန့ၣ် တၢ်တမုာ်တခုၣ်သ့ၣ်တဖၣ်အိၣ်ထီၣ်. တၢ်အံၤတမ့ၢ်ကစၢ်ယွၤအတၢ်တိာ်ဘၣ်. ကစၢ်ယွၤတိာ်ပာ်လၢ ပဒူၣ်ပထၢတဒူၣ်ဘၣ်တဒူၣ်န့ၣ် ကမ့ၢ်ဒူၣ်ထၢလၢအပှဲၤဒီးတၢ်သးခု, အပှဲၤဒီးတၢ်နၢ်ပၢၢ်လိာ်သကိးသး, အပှဲၤဒီးတၢ်ဆိၣ်ဂ့ၤန့ၣ် မ့ၢ်ကစၢ်ယွၤအတၢ်မုၢ်လၢ်တိာ်ပာ်. အဃိသတးဒီး ပကက့ၤကဒါက့ၤဆူပတၢ်မ့ၢ်တၢ်အခီၣ်ထံး, ဒီးပကအိၣ်မူထီၣ်ဘၣ်က့ၤကစၢ်ယွၤအတၢ်တိာ်န့ၣ် မ့ၢ်တၢ်လၢအကါဒိၣ်ဝဲန့ၣ်လီၤ. ပမ့ၢ်ကွၢ်ဖဲလံာ် 1 ပ့းတရူး အဆၢဒိၣ် 2 အဆၢဖိ 9 န့ၣ်, မ့မ့ၢ်သုဝဲသ့ၣ်အံၤ သုမ့ၢ်တၢ်အစၢၤအသွဲၣ်လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်စီၤပၤ, ပှၤစီဆှံတကလုာ်, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီၣ်ဖျါထီၣ်ပှၤလၢအကိးန့ၢ်သုလၢတၢ်ခံး ဆူတၢ်ကပီၤလီၤလးအပူၤတဂၤ အတၢ်ဂ့ၤတၢ်ဝါန့ၣ်လီၤ. ကစၢ်ယွၤဒုးအတၢ်တိာ်အိၣ်ဖးဒိၣ်လၢပဂီၢ်လီၤ. တုၤဒၣ်လဲာ် ကစၢ်ပာ်ပှၤဒ်ပမ့ၢ်တၢ်အစၢၤအသွဲၣ်, အဃိသတးဒီး ကစၢ်ယွၤဒုးတိာ်တၢ်လၢပဂီၢ်, အကါဒိၣ်လၢပကသ့ၣ်ညါက့ၤကစၢ်ယွၤအတၢ်တိာ်တၢ်လၢပဂီၢ်, ဒီးပကမူထွဲမၤထွဲအီၤန့ၣ် မ့ၢ်တၢ်လၢအကါဒိၣ်လီၤ. အဃိသတးဒီး ဒ်ပၢ်တဂၤအသိး, ဒ်ဝၤတဂၤအသိး, ဒ်ဖိခွါတဂၤအသိး, ဒ်န့ၣ်အသိးပဝဲတဂၤစုာ်စုာ် ဒ်ပမ့ၢ်တၢ်အသိးန့ၣ် အကါဒိၣ်လၢပကသ့ၣ်ညါလီၤက့ၤပသး, ယမ့ၢ်အဝဲအံၤလီၤ. အဃိသတးဒီး ယအိၣ်ဒီးယမူယဒါဒ်အံၤလီၤ. ဒီးယအိၣ်ဒီးယမူယဒါဒ်အံၤအဃိဒီး ခီဖျိယအိၣ်မူထီၣ်ဘးယတၢ်မ့ၢ်တၢ်အဃိဒီး လၢဟံၣ်ဃီဒူၣ်ထဲန့ၣ် ကမ့ၢ်က့ၤတၢ်မုာ်လီၤ. ပကမၤမုာ်ထီၣ်က့ၤပဟံၣ်ပဃီလၢအဆိ, ဒီးပဟံၣ်ပဃီတဒူၣ်ဘၣ်တဒူၣ်အတၢ်ပာ်ဖှိၣ်ထီၣ်အသးန့ၣ် ကကဲထီၣ်ပဒူသဝီတဖျၢၣ်, ဒီးပဒူသဝီတဖျၢၣ်ဘၣ်တဖျၢၣ်အတၢ်ပာ်ဖှိၣ်ထီၣ်အသးန့ၣ် ကကဲထီၣ်ပထံပကီၢ်, ဒီးလၢခံထံကီၢ်တဘ့ၣ်ဘၣ်တဘ့ၣ် အတၢ်မုာ်တၢ်ခုၣ်သ့ၣ်တဖၣ် ပာ်ဖှိၣ်ထီၣ်သကိးသးအဃိဒီး ပဟီၣ်ခိၣ်တဘ့ၣ်အံၤ မုာ်က့ၤဝဲသ့ဒၣ်န့ၣ်လီၤန့ၣ် ပသ့ၣ်ညါဘၣ်န့ၣ်လီၤ. အဃိသတးဒီး ဖဲပတၢ်ဘါအိၣ်ထီၣ်အဆၢကတီၢ် ပပှၤပလီၢ်ပဆ့ၣ်နီၤဖးန့ၢ်ပှၤ ဖဲလံာ်အ့းဖ့းစူးအဆၢဒိၣ် 2 အဆၢဖိ 10 န့ၣ်, အဂ့ၢ်ဒ်အံၤ, ပမ့ၢ်အတၢ်မၤလၢအတ့လီၤဝဲလၢယ့ၣ်ၡူးခရံာ်အပူၤ, ဒ်သိးပကမၤတၢ်ဂ့ၤတဖၣ်လၢယွၤကတဲာ်ကတီၤပာ်လၢပကလဲၤတၢ်လၢအပူၤန့ၣ်လီၤ. ကစၢ်ယွၤဒုးမုၢ်လၢ်တိာ်ပာ် ကတဲာ်ကတီၤတၢ်လၢလၢပှဲၤပှဲၤလၢပဂီၢ်လီၤ. ဒ်အဝဲဒၣ်ကတဲာ်ကတီၤအသိးန့ၣ် မုၢ်လၢ်တၢ်လၢပှၤလီၤ. ကါဒိၣ်လၢပကအိၣ်မူထီၣ်ဘးပတၢ်မ့ၢ်တၢ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီးတၢ်ထးဖိသ့ၣ်တဖၣ်အိၣ် ထံတမုာ်အိၣ်မုာ်စၢၤ, ကီၢ်တမုာ်အိၣ်မုာ်စၢၤ, ပဃ့လၢတၢ်ဃူတၢ်ဖိးကအိၣ်ထီၣ်လီၤ. သနာ်က့ဒီးတုၤမုၢ်မဆါတနံၤအံၤ တၢ်တကဲထီၣ်ဒံးဘၣ်. တၢ်အၢထီၣ်အၢထီၣ်န့ၣ်အလီၢ်န့ၣ်, အဃိသတးဒီး ကါဒိၣ်လၢပကဆိကမိၣ်ကဒါက့ၤ စးထီၣ်လၢယၤ, စးထီၣ်လၢယဒူၣ်ယထၢ, ပကမၤမနုၤလဲၣ်, ပကမၤမုာ်ထီၣ်က့ၤဟီၣ်ခိၣ်တဘ့ၣ်အံၤဒ်လဲၣ်န့ၣ် မ့ၢ်တၢ်လၢအကါဒိၣ်လီၤ. အဃိသတးဒီး တဂီၤညါအံၤ အဲၣ်ဒိးပာ်လီၤတၢ်ဂ့ၢ်ခိၣ်တီလၢအမ့ၢ်ဝဲ တၢ်အိၣ်မူထီၣ်ဘးက့ၤပတၢ်မ့ၢ်တၢ်ဒ်ယွၤအတၢ်တိာ်ပာ်, Restoring our status in God's purpose. ပကသ့ၣ်ညါကစၢ်ယွၤအတၢ်တိာ်တၢ်လၢပဂီၢ်, ဒီးပကအိၣ်မူကတဲာ်ကတီၤက့ၤပတၢ်အိၣ်မူ လၢကစၢ်ယွၤအတၢ်ဖံးတၢ်မၤသ့ၣ်တဖၣ် ကလၢထီၣ်ပှဲၤထီၣ်အဂီၢ်န့ၣ်မ့ၢ်လီၤ. ဒီးဒ်ပတဲတ့ၢ်အသိးလီၤ, ပကစးထီၣ်လၢပဒူၣ်ပထၢတဒူၣ်ဘၣ်တဒူၣ်န့ၣ် မ့ၢ်တၢ်လၢအကါဒိၣ်လီၤ. ဒီးဒ်သိးပကသ့ၣ်ညါက့ၤပတၢ်မ့ၢ်တၢ် ဒီးအိၣ်မူထီၣ်ဘးက့ၤယွၤအတၢ်တိာ်အဂီၢ်န့ၣ် သးအိၣ်နီၤဖးအပတီၢ်သၢပတီၢ်, ပှၤကညီအတၢ်အိၣ်မူပကနီၤဖးအီၤသၢပတီၢ်, ဒီးလၢတၢ်သၢပတီၢ်အံၤအတီၢ်ပူၤန့ၣ် တၢ်လၢပမၤအီၤသ့, ပကတဲာ်ကတီၤက့ၤအီၤသ့, ဒီးပမၤအီၤသ့သ့ၣ်တဖၣ် အကါဒိၣ်လၢပကကတဲာ်ကတီၤန့ၣ်လီၤ. ဒ်လဲၣ် ပတဘျီတဘျီပဆိကမိၣ် ပအဲၣ်ဒိးမၤဂ့ၤတၢ်ဆူန့ၣ်ဆူအံၤ, သနာ်က့ဒီး ထဲလၢတၢ်ဆိကမိၣ်န့ၣ်တသ့ဘၣ်. ကါဒိၣ်လၢပကမၤနီၢ်ကီၢ်န့ၣ် မ့ၢ်တၢ်လၢအကါဒိၣ်လီၤ. အဃိသတးဒီး ဒ်တၢ်သးအိၣ်နီၤဖးတၢ်အပတီၢ်သၢပတီၢ်အသိးန့ၣ် ပသ့ၣ်ညါလီၤ ပှၤကညီတဂၤအတၢ်အိၣ်မူစးထီၣ်လၢ ပအိၣ်ဖျဲၣ်လီၤသီ ဖိသၣ်အကတီၢ်, ဖဲဖိသၣ်အကတီၢ်န့ၣ် မ့ၢ်တၢ်ဆၢကတီၢ်တခါလၢ ပဘၣ်ရင်းနှီးမြှုပ်နှံအီၤ, ပဘၣ်ပာ်န့ၢ်ပာ်သုးကျဲၤလီၤတၢ်အဂ့ၤကတၢၢ်, ဒီးခီဖျိပပာ်လီၤတၢ်အဂံၢ်ထံးဃ့ဂ့ၤအဃိဒီး တုၤမ့ၢ်တၢ်အပတီၢ်ခံကပတီၢ်လၢအမ့ၢ်သးစၢ်ဒီး ပှၤဒိၣ်တုာ်ခိၣ်ပှဲၤအတီၢ်န့ၣ် ကဲထီၣ်က့ၤတၢ်ဆိၣ်ဂ့ၤ, ဒီးကကဲထီၣ်က့ၤ တၢ်ဆိၣ်ဂ့ၤလၢဟံၣ်ဖိဃီဖိသ့ၣ်တဖၣ်အဂီၢ်, ဒီးလၢခံကတၢၢ်အပတီၢ်န့ၣ် မ့ၢ်တၢ်အပတီၢ်လၢပကကွၢ်ကဒါက့ၤတၢ်, အါဒၣ်တၢ်တက့ၢ် ပတဲပှၤမံတူၢ်ပှၢ်တီၤ သူၣ်က့သးပှၢ်သ့ၣ်တဖၣ်, ပကွၢ်တရံးက့ၤပလီၢ်ခံ ပသးခုကီၢ်စီၤဧါ, ပ ပသးမံဘၣ်သရီပစီရၣ်, ခဲအံၤတနံၤညါအံၤ ပထံၣ်ဘၣ်တၢ်အါမံၤလၢပဟီၣ်ခိၣ်တဘ့ၣ်အပူၤ, ဒီးအကါဒိၣ်လၢပကဆိကမိၣ်ကဒါက့ၤန့ၣ်လီၤ. အဃိသတးဒီး ဒ်တၢ်နီၤဖးအိၣ်ဝဲအသိးန့ၣ်, တၢ်နီၤဖးတၢတပတီၢ် မ့ၢ်ဖိဆံးအကတီၢ်န့ၣ်လီၤ. တၢ်သူၣ်ထီၣ်ပာ်လီၤခီၣ်သဃး ဒ်နီၢ်တဂၤအတၢ်မ့ၢ်တၢ်အသိး, မ့ၢ်တၢ်လၢအကါဒိၣ်လီၤ. ခဲအံၤပမ့ၢ်ကွၢ်ဖိဆံးတဂၤ ဆံးစၢ်ထီၣ် အိၣ်ဖျဲၣ်ထီၣ်, အိၣ်ဖျဲၣ်တဘျီန့ၣ် အဝဲတီလီၤအမဲာ်ချံဘၣ် အိၣ်ကိးဟီၣ်, တၢ်မ့ၢ်လိၣ်ဘၣ်အီၤတမံၤမံၤ အဝဲဒၣ်ဃ့ဝဲ ခီဖျိအတၢ်ဟီၣ်, ဒီးပဝဲမိၢ်ပၢ်သူၣ်က့သးပှၢ်သ့ၣ်တဖၣ် ပသ့ၣ်ညါဘၣ်လၢ ဖိတဂၤအံၤလိၣ်ဘၣ်တၢ်မနုၤလဲၣ်. တဘျီဘျီအပသးဝံၤဧါ, မ့တမ့ၢ်တၢ်အ့ၣ်အီၤဧါ, မ့တမ့ၢ်တၢ်တလိၤဆိးမးအီၤဧါ, တၢ်ခုၣ်ဘၣ်အီၤဧါ, တၢ်တမံၤဖဲအဝဲဒၣ်ကလၢၤဘၣ်ဝဲန့ၣ်, တၢ်မ့ၢ်တဘၣ်လိာ်ဘၣ်စးလၢအဂီၢ်န့ၣ် အဝဲဒၣ်ဟီၣ်ထီၣ်ဝဲလီၤ. ဒီးဖဲအဆၢကတီၢ်ဒ်န့ၣ်အခါန့ၣ်, အကါဒိၣ်လၢပဝဲမိၢ်ပၢ်သ့ၣ်တဖၣ် ပကပာ်သူၣ်ပာ်သး, ကဟုဘံၣ်ကယာ်ဘၢအီၤ, ဒီးမၤလၢပှဲၤအတၢ်လိၣ်. ဘၣ်မနုၤပတဲဒ်လဲၣ်န့ၣ်, ပှၤကူၣ်ဘၣ်ကူၣ်သ့, အဝဲသ့ၣ်ဃဲၤဝဲဒ်အံၤလီၤ. ဖိသၣ်သ့ၣ်တဖၣ် ဖဲအဆၢကတီၢ်ဝဲန့ၣ်အခါန့ၣ် အဝဲသ့ၣ်စးဒီးမၤလိတၢ်လံ. မၤလိတၢ်မုၢ်လၢ်, ဖဲအဝဲသ့ၣ်လိၣ်ဘၣ်တၢ်တမံၤလၢ်လၢ်အခါန့ၣ်, ဖဲအယၢၤထီၣ်ဝဲအခါန့ၣ်, မ့ၢ်ဒိးန့ၢ်ဘၣ် တၢ်ကဟုဘံၣ်ကယာ်ဘၢ, တၢ်မၤစၢၤ, တၢ်မၤလၢထီၣ်ပှဲၤထီၣ်အဝဲသ့ၣ်ဒီး, အဝဲသ့ၣ်အတၢ်အိၣ်မူန့ၣ် ကလၢၤဘၣ်ဝဲလၢ ယၤန့ၣ်ယအိၣ်ဒီးတၢ်မုၢ်လၢ်, တဘျီဃီန့ၣ် ပိာ်ထွဲထီၣ်အခံ ယအိၣ်ဒီး ပှၤလၢအကမၤစၢၤယၤ. တၢ်အံၤန့ၣ် မ့ၢ်ပတၢ်အိၣ်မူအခီၣ်သဃးလၢအစးထီၣ် ပတၢ်မၤလိန့ၢ်တၢ်နာ် ဒီးတၢ်မုၢ်လၢ်လၢကစၢ်အပူၤ. အဃိသတးဒီးဖိသၣ်တဂၤလၢအဒိၣ်ထီၣ် လၢအတဘၣ်တၢ်ကဟုကယာ်အီၤလီၤတံၢ်လီၤဆဲးဘၣ်, လၢအတဘၣ်တၢ်ကွၢ်ထွဲအီၤဘၣ်, ဘၣ်တၢ်ပဲဃာ်အီၤသ့ၣ်တဖၣ်အံၤန့ၣ်, အါတက့ၢ်န့ၣ် ပထံၣ်ဘၣ်လၢအဝဲသ့ၣ်အတၢ်နာ်လၢမတၤအဖီခိၣ်မးတအိၣ်ဘၣ်. ကမုၢ်လၢ်တၢ်မနုၤမတၤအဖီခိၣ်လဲၣ်, အဝဲသ့ၣ်အသးတအိၣ်ဘၣ်. အဃိသတးဒီး ခဲအံၤပမ့ၢ်ပှၤလၢစူၢ်က့ၤနာ်က့ၤတၢ် ပတၢ်အိၣ်မူ စးထီၣ်လၢပဖိသၣ် ပဖိဆံးနီၢ် ပဖိဆံးလံၤန့ၣ် မ့ၢ်ပမိၢ်ပပၢ်သ့ၣ်တဖၣ် အံးထွဲကွၢ်ထွဲတ့ၢ်ပှၤဒ်လဲၣ်. ပအိၣ်ဒီးပတၢ်နာ်, ပနာ်ကစၢ်ယွၤ, ပနာ်အီၤသ့, ပမုၢ်လၢ်တၢ်လၢကစၢ်ယွၤ, တၢ်သ့ၣ်တဖၣ်အံၤန့ၣ် သူၣ်ထီၣ်အသးလၢပနီၢ်ဆံးဆံးဖိ, လၢပမိၢ်ပပၢ်လုၢ်ဒိၣ်ထီၣ်ပှၤအဆၢကတီၢ်န့ၣ် ပမၤလိတ့ၢ်အီၤ ဒီးဘၣ်ဃးဒီးတၢ်ဂ့ၢ်တမံၤန့ၣ် ပသ့ၣ်ညါ စီၤဒၤဝံး, အဝဲနီၢ်ကစၢ်ဒၣ်ဝဲ ဖဲလံာ်ထါစံးထီၣ်ပတြၢၤ 23, အဝဲအမိၢ်အပၢ်ဒိၣ်လုၢ်ဒိၣ်ထီၣ်ဒ်လဲၣ်ဒုးပတသ့ၣ်ညါ. သနာ်က့ဒီး အဝဲဒၣ်သ့ၣ်ညါဝဲလီၤတံၢ်လီၤဆဲး, မ့ၢ်ဘၣ်တဲ တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ခီဖျိန့ၣ် အဝဲအဂီၢ်န့ၣ် လုံခြုံ, အဝဲအဂီၢ်န့ၣ် နာ်ဝဲလီၤတံၢ်လီၤဆဲး ကစၢ်ယွၤန့ၣ် အိၣ်ဝဲထီဘိလၢကမၤစၢၤယၤ. ဖဲယလိၣ်ဘၣ်တၢ်တမံၤလၢ်လၢ်န့ၣ် အဝဲဒၣ်ကမၤလၢပှဲၤလီၤန့ၣ် အဝဲအိၣ်ဒီးတၢ်နာ်အဂၢၢ်အကျၢၤ, တၢ်နာ်တခါအံၤန့ၣ် သူၣ်ထီၣ်အသးလၢအဖိဆံးလံၤလံၤ, ဘၣ်တၢ်လုၢ်ဒိၣ်ထီၣ်ဒ်လဲၣ်န့ၣ် ပတသ့ၣ်ညါဘၣ်. သနာ်က့ဒီး တုၤမ့ၢ်အဝဲဒၣ်ဒိၣ်တုာ်ခိၣ်ပှဲၤန့ၣ် ပသ့ၣ်ညါဘၣ်လၢ ထါတယုၢ်အံၤဒုးသ့ၣ်ညါပှၤ လၢစီၤဒၤဝံးအနီၢ်ကစၢ်ဒၣ်ဝဲ အတၢ်နာ်ကစၢ်ယွၤ အတၢ်မုၢ်လၢ်တၢ်လၢကစၢ်ယွၤန့ၣ် အိၣ်ထဲလဲၣ်န့ၣ် ပသ့ၣ်ညါဘၣ်လီၤ. ဒ်န့ၣ်အသိး ဆၢကတီၢ်ဝဲန့ၣ် မ့ၢ်ပူၤကွံာ်တစဲးဒီး ပမ့ၢ်ကွၢ်ဝံကဒါက့ၤ ပဝဲပှၤလၢအိၣ်ဒီးပဖိသ့ၣ်တဖၣ် ပကထံၣ်ဝံကဒါက့ၤပဖိသ့ၣ်တဖၣ် ဖဲန့ၣ် ဂဲၤဆူၣ်အါအံၤလီၤ. မ့ၢ်တၢ်မ့ၢ်တခါခါ အဲၣ်ဒိးဂဲၤဝဲ အဲၣ်ဒိးဖှီၣ်ဝဲမၤဝဲ, နီၢ်ခွဲတဘျီဘျီခွဲတၢ် တဘျီဘျီထူၡံၣ် ဒီးပဖိသ့ၣ်တဖၣ်အိၣ်ဒီးအလုၢ်အလၢ်ဒ်န့ၣ်, သနာ်က့ဒီး ဖဲအဝဲသ့ၣ်အဲၣ်ဒိးမၤတၢ်တခါခါအခါန့ၣ် ပဝဲမိၢ်ပၢ်သ့ၣ်တဖၣ် တဘျီဘျီပဘၣ်ယိၣ်လၢကဘၣ်ဒိဧါ, ကဘၣ်တၢ်တမံၤမံၤဧါ, အဃိသတးဒီး ပတြီအီၤ, မ့ၢ်မၤတၢ်တခါလၢပတြီအီၤ, မ့ၢ်မၤတၢ်ခံခါလၢပတြီအီၤ, ဒီးထဲပတြီအီၤအဃိသတးဒီး ဖိသၣ်တဂၤအံၤန့ၣ် အဝဲဒၣ်အတၢ်အိၣ်မူန့ၣ် လၢကမၤလိန့ၢ်တၢ် လၢကကဲထီၣ်တၢ် စူၢ်က့ၤနာ်တၢ် တၢ်သန့ၤထီၣ်အသးလၢ အဝဲနီၢ်ကစၢ်ဒၣ်ဝဲအဂီၢ်န့ၣ် အခွဲးအယာ်တအိၣ်လၢၤဘၣ်အဃိဒီး တုၤမ့ၢ်ဒိၣ်ထီၣ်န့ၣ် အဝဲဒၣ် လၢအ decision making အပိုင်းဂ့ၤဂ့ၤ လၢအတၢ်အိၣ်မူန့ၣ် တၢ်တယံာ်ယၤလၢအဂီၢ်လၢၤဘၣ်. အဃိသတးဒီး ပသ့ၣ်ညါဘၣ်လၢပှၤကူၣ်ဘၣ်ကူၣ်သ့ အဝဲနီၢ်ကစၢ်ဒၣ်ဝဲ ဒုးသ့ၣ်ညါပှၤလၢတၢ်ဆၢကတီၢ်အခါခဲအံၤန့ၣ် မ့ၢ်တၢ်လၢအကါဒိၣ်လၢ ပကအံးထွဲကွၢ်ထွဲပဝဲဖိသ့ၣ်တဖၣ်, ဒီးပဖိသ့ၣ်တဖၣ်သံကွၢ်တၢ်အါကံလီၤ, သံကွၢ်တၢ်ဆူၣ်အါကံလီၤ. ဖဲအန့ၣ်အခါန့ၣ် ပဃါအီၤဧါ, ပပံးက့ၤအတၢ်ဆိကမိၣ်သ့ၣ်တဖၣ်, ဒီးခီဖျိတၢ်သ့ၣ်တဖၣ်အံၤအဃိဒီး အဝဲသ့ၣ်ကဲထီၣ်အံၤ တၢ်ကီတၢ်ခဲလၢအဝဲသ့ၣ်အတၢ်ဒိၣ်ထီၣ်အပူၤသ့ဒၣ်စ့ၢ်ကီးန့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢဖိသ့ၣ်တဖၣ်အံၤအတၢ်ဒိၣ်ထီၣ် လၢအပတီၢ်ဝဲအံၤဒၣ်လဲာ်န့ၣ် အကါဒိၣ်ဒီးပကကတဲာ်ကတီၤ ပဆိလၢပသး, ခဲအံၤပမ့ၢ်ပှၤလၢအဒိးသ့ၣ်တဖၣ်အဃိဒီး အကါဒိၣ်လၢပကကတဲာ်ကတီၤက့ၤပသး, ဒီးပမၤမံၤဒုးအဝဲဒၣ်ထၢဘိတဲပျးပှၤလီၤ. ဖိသၣ်တဂၤမ့ၢ်အိၣ်ဖျဲၣ်လၢဟံၣ်ဃီန့ၣ် ကစၢ်ယွၤဟ့ၣ်ကဒီးပှၤတၢ်ခွဲးတၢ်ယာ်အသီတဘျီ လၢပကမၤဂ့ၤထီၣ်က့ၤအီၤ. အဝဲန့ၣ်မ့ၢ်တၢ်မၤလိလၢပဂီၢ်လီၤ. အဃိသတးဒီး ခဲအံၤ တနီၤနီၤပကမ့ၢ်ပမိၢ်ပပၢ်, တနီၤနီၤကမ့ၢ်ဖံဖု, ဖဲဒူၣ်ဖိထၢဖိအပူၤ ဖိသၣ်တဂၤမ့ၢ်အိၣ်ဖျဲၣ်ထီၣ်က့ၤန့ၣ် သ့ၣ်ညါလၢကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ကဒီး လၢပကမၤဂ့ၤထီၣ်က့ၤအဂီၢ်န့ၣ်လီၤ. ဒီးပမ့ၢ်ကွၢ် ဝံၤအ့လံ, အဝဲနီၢ်ကစၢ်ဒၣ်ဝဲ ဟ့ၣ်ခီဝဲအတၢ်နာ် ဒီးတၢ်ဒိကနၣ်ဆူစီၤၡမူၤအ့လး. စီၤၡမူၤအ့လးဘၣ်တၢ်ကိးအီၤ, ကစၢ်ကိးထီၣ်အဖုတဲအီၤ, ခဲကတဘျီ တၢ်မံကိၢ်နၤန့ၣ် တဲဘၣ်အီၤ, ကွၢ်ကွၢ်နခ့နပှၤ ဒိကနၣ်တၢ်လီၤ. ဒီးကစၢ်ယွၤကတိၤတၢ်လီၤ. ဒီးတၢ်အ moment ဝဲန့ၣ်လီၤ. အဝဲဒၣ်မၤလိန့ၢ်တၢ်အခီၣ်သဃၣ်ဂၢၢ်ဂၢၢ်ကျၢၤကျၢၤ လၢအမ့ၢ်ဝဲ တၢ်နာ်လၢကစၢ်အပူၤ, ဒီးအဝဲဒၣ်ဒိၣ်ထီၣ်ဝဲဒီးကဲထီၣ်ပှၤလုၢ်ဒိၣ်ပှ့ၤဒိၣ်ဖးဒိၣ်တဂၤန့ၣ် ပထံၣ်ဘၣ်လီၤ. အဃိသတးဒီး ကါဒိၣ်လၢဆၢကတီၢ်ဒ်အံၤန့ၣ် မ့ၢ်ပဝဲသူၣ်က့သးပှၢ်မိၢ်ပၢ်သ့ၣ်တဖၣ် ပကကတဲာ်ကတီၤက့ၤ ဒ်ပကဆီတလဲက့ၤပတၢ်ပဒူၣ်ဖိထၢဖိအတၢ်မ့ၢ်တၢ်အသိးန့ၣ် စးထီၣ်အပတီၢ်ဝဲအံၤဒၣ်လဲာ်န့ၣ် ပကကတဲာ်ကတီၤက့ၤန့ၣ် မ့ၢ်တၢ်လၢအကါဒိၣ်လီၤ. မုၢ်တနံၤကအိၣ်ဝဲ ပဖိသ့ၣ်တဖၣ်အံၤန့ၣ် ကက့ၤပၢက့ၤပှၤလီၤ. ခဲအံၤဘၣ်အါတက့ၢ် ပဝဲ Child Development Program သ့ၣ်တဖၣ် ပဂုာ်ကျဲးစၢးလီၤ. ပတဲပၠး ပဖိသ့ၣ်တဖၣ်အံၤန့ၣ် တမ့ၢ်ပှၤကလီကလးဘၣ်. မုၢ်ကအိၣ်ဝဲတနံၤ အဝဲသ့ၣ်ကကဲက့ၤပခိၣ်ပနၢ်လီၤ. အဃိသတးဒီး တုၤမ့ၢ်အကဲက့ၤပခိၣ်ပနၢ်န့ၣ် ပအဲၣ်ဒိးအ ပုံစံ ဒ်လဲၣ်န့ၣ် ဒိးသန့ၤထီၣ်သးလၢပလိၤလီၤ. အဃိသတးဒီးတနံၤညါအံၤ လၢပကဆီတလဲက့ၤပတၢ်အိၣ်မူ, ဒ်သိးပကဆီတလဲက့ၤပထံပကီၢ်, ဒ်သိးပကဆီတလဲက့ၤပဟီၣ်ခိၣ်တဘ့ၣ်အံၤအဂီၢ်န့ၣ် စးထီၣ်လၢပကဘၣ်စးထီၣ်အခဲအံၤအကတီၢ်န့ၣ်လီၤ. မ့ၢ်တၢ်လၢအကါဒိၣ် လၢပကမၤကဒါက့ၤ ပကသူၣ်ထီၣ်က့ၤ ပကဟ့ၣ်ထီၣ် ပတၢ်အဂ့ၤကတၢၢ်ဆူပဖိသ့ၣ်တဖၣ်အအိၣ် မ့ၢ်တၢ်လၢအကါဒိၣ်လီၤ. ဒီးပပှၤကူၣ်ဘၣ်ကူၣ်သ့ လီၤဆီဒၣ်တၢ် ယဲယခိးအီၤလၢ Erik Erikson လၢဘၣ်ဃးဒီး psychosocial development theory ပှၤလၢအဒုးအိၣ်ထီၣ် အဝဲဒၣ်အတၢ်ပာ်သူၣ်ပာ်သးလၢအတၢ်ဃိထံန့ၣ် ပှၤကညီတဂၤအတၢ်အိၣ်မူ ဒီးပသ့ၣ်ညါဘၣ်ဒ်အံၤအသိးန့ၣ်လီၤ. အဃိသတးဒီး အခီၣ်ထံးတပတီၢ်အပူၤန့ၣ် တၢ်အပတီၢ်အံၤန့ၣ် ပှၤကူၣ်ဘၣ်ကူၣ်သ့တဂၤအံၤ အဝဲဒၣ်စံးဝဲဒ်အံၤလီၤ. တၢ်ပတီၢ်အံၤန့ၣ် မ့ၢ်တၢ်မုၢ်လၢ်လၢဖိဆံးကိးဂၤဒဲး ကမၤလိန့ၢ်တၢ်ကဟုကယာ် ဒီးတၢ်နာ်အဂံၢ်ထံး လၢနီၢ်ဆံးလံၤလံၤ တဘျီဃီစ့ၢ်ကီး ဖိသၣ်လၢအအိၣ်ဒီးတၢ်နာ်န့ၢ်လီၤသး ခီဖျိမိၢ်ပၢ်အတၢ်ဟ့ၣ်ဂံၢ်ဟ့ၣ်ဘါ အတၢ်ကဟုကယာ်န့ၣ်လီၤ. အဃိသတးဒီးပဝဲမိၢ်ပၢ်သ့ၣ်တဖၣ် သူၣ်က့သးပှၢ်သ့ၣ်တဖၣ် အကါဒိၣ်လၢ ပကပာ်သူၣ်ပာ်သးလၢတၢ်တမံၤအဂီၢ်န့ၣ်လီၤ. ဒီးဒ်န့ၣ်အသိး ခံပတီၢ်တပတီၢ်, တၢ်အိၣ်မူခံပတီၢ်တပတီၢ် မ့ၢ်သးစၢ်ဒီးနီၢ်ဒိၣ်အဆၢကတီၢ်, ဒီးဖဲအံၤန့ၣ်ပသ့ၣ်ညါဘၣ်လီၤ. ဒ်ပဘၣ်တၢ်ဒုးဒိၣ်ထီၣ်ပှၤအသိးန့ၣ် တုၤမ့ၢ်ဆၢကတီၢ်ဘၣ်ဒီး ပဒိၣ်တုာ်ခိၣ်ပှဲၤလံ. ဒ်ပမ့ၢ်တၢ်အသိးန့ၣ် ပကဘၣ်ဒုးနဲၣ်ဖျါထီၣ်လီၤ. အဃိသတးဒီးပထံၣ်ဘၣ် ဒီးပတၢ်တီၢ်လီၤတၢ်ဂ့ၢ်ခိၣ်တီဒ်အံၤလီၤ. တၢ်အိၣ်မူခံပတီၢ်တပတီၢ်န့ၣ် မ့ၢ်တၢ်မၤလီၤတံၢ်က့ၤပတၢ်မ့ၢ်တၢ် ဒ်ပတၢ်န့ၢ်သါအသိး, ပဆံးဆံးခါ ပဘၣ်တၢ်လုၢ်ဒိၣ်ထီၣ်ပှၤအသိးန့ၣ် ပဒိၣ်ထီၣ်န့ၣ် ပအိၣ်မူထွဲအခံလီၤ. အဃိသတးဒီးအကါဒိၣ်လၢပကသ့ၣ်ညါတၢ်ဂ့ၢ်အံၤ, ဒီးတဘျီဘျီန့ၣ် ပတၢ်အိၣ်မူ တလီၤပလိာ်လိာ်သးအဆင်တပြေကို သနာ်က့ဒီး အကါဒိၣ်လၢပကဆီတလဲက့ၤပတၢ်အိၣ်မူန့ၣ်လီၤ. ဆၢကတီၢ်ခဲအံၤန့ၣ် မ့ၢ်ပထီၣ်လီၤဆူတၢ်ချၢ, ပလဲၤဖံးလဲၤမၤ, ပဘၣ်ရ့လိာ်ဘၣ်ထွဲဒီးပှၤအါဂၤ, ဒီးဖဲပရ့လိာ်ဘၣ်ထွဲဒီးပှၤအါဂၤအခါန့ၣ် ဖဲပအပူၤကွံာ်အ stage သ့ၣ်တဖၣ်န့ၣ် မ့ၢ်ပအိၣ်မူတ့ၢ်ဒ်လဲၣ်, ပဘၣ်တၢ်လုၢ်ဒိၣ်ထီၣ်တ့ၢ်ပှၤဒ်လဲၣ်န့ၣ် သန့ၤထီၣ်အသး. အဃိသတးဒီး ပစံးတၢ်ကလုၢ်, ဖဲအပူၤကွံာ်အ stage သ့ၣ်တဖၣ် ပဂုာ်ကျဲးစၢးဒီး ပကဲထီၣ်ပှၤကူၣ်ဘၣ်ကူၣ်သ့တဂၤ, ပစံးတၢ်ကလုၢ် ပကဲထီၣ်ကသံၣ်သရၣ်တဂၤ, တုၤမ့ၢ်ပဒိၣ်တုာ်ခိၣ်ပှဲၤ, ပထီၣ်လီၤလၢဟီၣ်ခိၣ်, ပရ့လိာ်ဘၣ်ထွဲဒီးသကိးပသးဒီးပှၤအါဂၤအခါန့ၣ်, ဒ်ကသံၣ်သရၣ်တဂၤအသိး, ဒ်ပှၤကူၣ်ဘၣ်ကူၣ်သ့တဂၤအသိး ပအိၣ်မူထီၣ်ဘၣ်. သနာ်က့ဒီး ပြဿနာဝဲအိၣ်တခါလၢ ပှၤလၢအတဘၣ်တၢ်လုၢ်ဒိၣ်ထီၣ် ပုံကျပန်းကျ, ဒီးအတဒိၣ်ထီၣ်ဘၣ်မုၢ်မုၢ်နီၢ်နီၢ်သ့ၣ်တဖၣ် တုၤအတုၤဒီးတၢ်ဆၢကတီၢ်အံၤန့ၣ် တုၤအဝဲသ့ၣ်အတၢ်ရ့လိာ်ဘၣ်ထွဲဒီးပှၤဂၤန့ၣ် ကဲထီၣ်ပြဿနာ. ဘၣ်မနုၤန့ၣ် တၢ်လၢပှၤကညီန့ၣ် ပအဲၣ်ဒိးပှၤပာ်ကဲပှၤ ဒီးတုၤမ့ၢ်ပှၤမ့ၢ်တပာ်ကဲပှၤန့ၣ် ပဘၣ်ဂုာ်ကျဲးစၢးလၢပှၤကပာ်ကဲပှၤအဂီၢ် ပဃုကျဲလီၤ. ပတိၢ်မံတိၢ် ပဃုကျဲလၢအတလိၣ်တဘၣ်သ့ဘၣ် ဒ်သိးပကမၤန့ၢ်တိၢ်ဒီး ပှၤကပာ်ကဲပှၤ. ဒ်န့ၣ်အသိး ပစိကမီၤမ့ၢ်တအိၣ် ပှၤတပာ်ကဲပှၤ, ပဃုပစိကမီၤအတ့လီၤ. ဒီးတၢ်လၢအတကြၢးမၤအသးသ့ၣ်တဖၣ် မၤအသးပထံၣ်ဘၣ်. တနံၤညါအံၤ တၢ်ပှဲၤမဲာ်ပှဲၤနၤလၢပမဲာ်သၣ်အပူၤလီၤ. ပတၢ်ပခိၣ်ပနၢ်သ့ၣ်တဖၣ်, ပှၤလၢကဲပခိၣ်ပနၢ်သ့ၣ်တဖၣ် မ့ၢ်အတၢ်ဒိၣ်ထီၣ်အပိာ်နံၤလဲၣ်တဲတဘၣ်. သနာ်က့ဒီး ပသ့ၣ်ညါဘၣ်လၢ တၢ်တနံၤညါအံၤ တၢ်မၤအသးသ့ၣ်တဖၣ် တဘျီဘျီ ပတအိၣ်ဘၣ် တၢ်လၢတအိၣ်ဘၣ်ပပူၤန့ၣ် ပဃုအီၤဒ်သိးကအိၣ်လၢပှၤကထံၣ်ဒီး ပှၤကဆိကမိၣ်ဒိၣ်ပှၤအဂီၢ် တၢ်သ့ၣ်တဖၣ်အံၤကဲထီၣ်တၢ်ကီတၢ်ခဲဖးဒိၣ်လၢ ပဝဲထံဖိကီၢ်ဖိသ့ၣ်တဖၣ်အဂီၢ်မ့ၢ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်မ့ၢ်န့ၣ်လီၤ. အဃိသတးဒီးအကါဒိၣ်လၢပကဆိကမိၣ်ကဒါက့ၤ ဒီးကတဲာ်ကတီၤက့ၤပတၢ်အိၣ်မူန့ၣ် မ့ၢ်တၢ်လၢအကါဒိၣ်လီၤ. ဒီးဆၢကတီၢ်အခါခဲအံၤစ့ၢ်ကီး မ့ၢ်တၢ်ဆၢကတီၢ်လၢပကဟ့ၣ်ခီဟ့ၣ်နီၤကဒီး ပတၢ်မ့ၢ်တၢ်ဆူ ပှၤလၢလၢခံတစိၤအဂီၢ်, ပစံးတၢ်ကလိၤ ခဲအံၤပအိၣ်ဒီးပဖိပလံၤအဃိဒီး ပတၢ်မ့ၢ်တၢ် ပ legacy သ့ၣ်တဖၣ် အကါဒိၣ်လၢ ပကဟ့ၣ်ခီဆူပဖိသ့ၣ်တဖၣ် ကအိၣ်မူဆူညါအဂီၢ် မ့ၢ်တၢ်လၢအကါဒိၣ်စ့ၢ်ကီးလီၤ. အဃိသတးဒီး မ့ၢ်ဆၢကတီၢ်တကတီၢ်လၢ ပကမၤ တၢ်ဘၣ်လီၢ်ဘၣ်စး, ပသုတကဲထီၣ်တၢ်ကီတၢ်ခဲလၢ ပဖိသ့ၣ်တဖၣ် ကကွၢ်လိတၢ်လၢအတမ့ၢ်အကျဲအတလိၤတဘၣ်တဂ့ၤန့ၣ် မ့ၢ်တၢ်လၢအကါဒိၣ်လီၤ. တဘျီဘျီပဝဲ ပအဲၣ်ဒိးပဖိ ပအဲၣ်ဒိးဟ့ၣ်တၢ်အဂ့ၤကတၢၢ်လီၤ. ပနီၢ်ကစၢ်ဒၣ်ဒုး ပမၤ ပအဲၣ်ဒိးအိၣ်ဖဲပအိၣ်တသ့ဘၣ်. တနံၤညါအံၤ တၢ်ဒုးသ့ၣ်နီၣ်ထီၣ်က့ၤပှၤ ပဖိသ့ၣ်တဖၣ်ကွၢ်ပှၤလီၤ. ပအိၣ်မူအပိာ်မံၤတကၢ်န့ၣ် တဘၣ်ဆၢမုၢ်လၢ်လၢပဖိအပိာ်မုၣ်ကၢ်န့ၣ်. အဃိသတးဒီး တဘျီဘျီ ယဲယနီၢ်ကစၢ်ဒၣ်ယဲ ယဲယတူၢ်လိာ်အီၤဒ် တၢ်မၤလိတမံၤဘၣ်နီၤ. တၢ်ပအိၣ်မူတ့ၢ်အပိာ်မုၣ်အိၣ်မျိုးမျိုးဒီး တၢ်ပထံၣ်ဘၣ်က့ၤတၢ်မျိုးမျိုး သနာ်က့ဒီး မ့ၢ်တၢ်လၢ ပကဘၣ်ဆိကမိၣ်ကဒါက့ၤ ဒီးမၤလိကဒီး ဒီးမၤလိမၤဘၣ်က့ၤန့ၣ် မ့ၢ်တၢ်လၢအကါဒိၣ်လီၤ. ဖဲလံာ်တံတူး အဆၢဒိၣ် 2 အဆၢဖိ 6 တုၤလၢ 8 န့ၣ်, ဒ်န့ၣ်အသိး သဆၣ်ထီၣ်ပှၤပိာ်ခွါလၢသးစၢ်တဖၣ်အခံ, ဒ်သိးအကပာ်အသးသပှၢ်သပှၢ်တက့ၢ်. ဒုးနဲၣ်နသးလၢတၢ်ဂ့ၤအဒိအတဲာ် လၢတၢ်ကိးမံၤဒဲးအပူၤ, လၢတၢ်သိၣ်တၢ်သီတၢ်အပူၤန့ၣ်, ဒုးနဲၣ်တၢ်တအုၣ်တကျးဘၣ်, တၢ်ပာ်အသးသပှၢ်သပှၢ်, တၢ်ကတိၤအဂ့ၤအဘၣ်လၢပှၤပာ်တၢ်ကမၣ်လၢအီၤတသ့ဘၣ်, ဒ်သိးပှၤထီဒါတဖၣ်စံးအၢပှၤအလီၢ်တအိၣ်ဘၣ်သတးဒီး ကမဲာ်ဆှးန့ၣ်တက့ၢ်. လံာ်တံတူးအပူၤဒုး ဒုးသ့ၣ်နီၣ်ထီၣ်က့ၤပှၤလီၤ. ပကဘၣ်မ့ၢ်မိၢ်, ပကဘၣ်မ့ၢ်ပၢ်, ပကဘၣ်မ့ၢ်သူၣ်က့သးပှၢ်သ့ၣ်တဖၣ်လၢ အဟ့ၣ်ခီတၢ်လၢအဂ့ၤ ဆူပဖိစိၤလံၤစိၤ ဒ်သိးပဟီၣ်ခိၣ်တဘ့ၣ်အံၤကဂ့ၤထီၣ်အဂီၢ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ်မးသဲ 7 အဆၢဖိ 9 တုၤ 10 န့ၣ်, ပှၤကညီအိၣ်လၢသုကျါလၢအဖိခွါမ့ၢ်ဃ့ကိၣ်လၢအီၤဒီး က့ၤအီၤလၢလၢၢ်မ့ၢ်မတၤတဂၤလဲၣ်. ဒီးမ့ၢ်ဃ့ညၣ်တဘ့ၣ်ဒီး က့ၤအီၤလၢဂုၢ်တဘိဧါ. အခီပညီန့ၣ် ပဝဲမိၢ်ပၢ်သ့ၣ်တဖၣ်ဒုး ပသးဒုးအိၣ်လီၤ. ဒ်ပမၤလိတ့ၢ်ဖဲအပူၤကွံာ်နံၤ, သးတမံၤအသးအိၣ်, တၢ်ဖံးတၢ်ညၣ်အဂံၢ်စၢ်ဘါစၢ် အါတက့ၢ်ပ မျီလီၤမျီလီၤဒ်န့ၣ်ဒီး ပမၤလံတဘၣ်ဘၣ်နီၤ. သနာ်က့ဒီး ပသ့ၣ်ညါဘၣ် ပှၤဖဲပကမၤမၤလံတဘၣ်န့ၣ် ပကဒုးဒုးပကထံၣ်ဘၣ်ကဒါက့ၤလီၤ. အဃိသတးဒီးအကါဒိၣ်လၢ ပဖိသ့ၣ်တဖၣ် အတၢ်အိၣ်မူခါဆူညါအဂီၢ် ပကဟ့ၣ်ထီၣ်မနုၤလဲၣ်န့ၣ် မ့ၢ်တၢ်လၢအကါဒိၣ်လီၤ. ပတၢ်မနုၤမးမ့ၢ်တအိၣ်သနာ်က့န့ၣ် အကါဒိၣ်လၢပကဟ့ၣ်ထီၣ်ပဖိသ့ၣ်တဖၣ်လၢအမ့ၢ် ရိုးသားခြင်း ဖြောင့်မတ်ခြင်း တၢ်တီတၢ်လိၤ တၢ်အိၣ်ကစုဒုသ့ၣ်တဖၣ် တၢ်န့ၣ်တလိၣ်လၢ ပကအိၣ်ဒီးတၢ်အါအါဂီၢ်ဂီၢ်ဘၣ်. ခီဖျိပအိၣ်မူပျးအဝဲသ့ၣ်ဒ်န့ၣ်အဃိဒီး ပဖိသ့ၣ်တဖၣ်ကကလၢၤဘၣ်လၢ အိ ယမိၢ်ယပၢ် ယမုၢ်ယဖါတံၢ်သ့ၣ်တဖၣ် အိၣ်မူရိုးရိုးသားသား အိၣ်မူဝဲတီတီလိၤလိၤလီၤ. တၢ်သ့ၣ်တဖၣ်အံၤဒၣ်လဲာ်န့ၣ် ကဲထီၣ်တၢ်ဆိၣ်ဂ့ၤလၢပဖိလၢအကဟဲသ့ၣ်တဖၣ်အဂီၢ်အါမးလီၤ. အဃိသတးဒီး အကါဒိၣ်လၢပကအိၣ်မူထီၣ်ဘၣ်က့ၤ ကစၢ်ယွၤအတၢ်တိာ်စ့ၢ်ကီးန့ၣ်လီၤ. ဒီးလၢပကအိၣ်မူထီၣ်ဘၣ်အဂီၢ်န့ၣ် တဘျီဘျီ ပဆိကမိၣ်ဘၣ်နီၤ, ပလၢအပူၤကွံာ်ဒုး ပအိၣ်မူတ့ၢ်အပုံစံမျိုးမျိုးအဃိဒီး တန့ၢ်လၢၤဘၣ်, တမ့ၢ်ဘၣ်. ပအိၣ်ဒီးတၢ်ခွဲးတၢ်ယာ်, ကစၢ်ခရံာ်တဲပှၤလိၤလိၤလီၤ. ပမ့ၢ်အိၣ်လၢခရံာ်အပူၤန့ၣ် ပမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ ကွၢ်ကွၢ်တၢ်ခဲလၢာ်ကဲလၢသီလံ. အဃိသတးဒီးတလိၣ်လၢပစံးတၢ်ကၢ်ဘၣ်. တဘၣ်ဆိကမိၣ်လၢ ယၤတဂၤအံၤန့ၣ် လၢတၢ်သူၣ်ထီၣ်ဘှီထီၣ်လၢတၢ်အစးခါ အစဘၣ်မကောင်းခဲ့ပဲ, ဒီအချိန်ရောက်မှတော့ မထူပါဘူး, တမ့ၢ်ဘၣ်. ဖဲပအိၣ်လီၢ်န့ၣ် အကါဒိၣ်လၢ ပကဆီတလဲက့ၤပသးဒီး ပကမၤဂ့ၤထီၣ်က့ၤဟီၣ်ခိၣ်န့ၣ် မ့ၢ်တၢ်လၢအကါဒိၣ်လီၤ. ဖဲလံာ်ဝံယၡါယၤ အဆၢဒိၣ် 43 အဆၢဖိ 18, 19 စ့ၢ်ကီးတဲပၠးပှၤ, တၢ်လၢအခီၣ်ထံးတဖၣ် သ့ၣ်နီၣ်ထီၣ်က့ၤအီၤလၢၤတဂ့ၤ, ဒီးလၢတၢ်လၢပျၢၤလၢအသီတဖၣ် ဆိကမိၣ်လၢအဂ့ၢ်တဂ့ၤ. ကွၢ်ကွၢ်, ယမၤတၢ်အသီတမံၤလီၤ. ခဲကနံၣ်အံၤ ကမဲထီၣ်လီၤ. သုတသ့ၣ်ညါဘၣ်ဧါ. မ့ၢ်မးယကပာ်ကျဲလၢပှၢ်မုၢ်ကနၢ, ဒီးထံကျိတဖၣ်လၢမံခိၣ်သိၣ်လၣ်လီၤ. ကစၢ်ယွၤအတၢ်တိာ်လၢအပှၤဂီၢ်မုၢ်အဂီၢ်လၢ ကမၤက့ၤတၢ်, ပမ့ၢ်ဘၣ်တဲပှၤအံၣ်စရ့လးဖိသ့ၣ်တဖၣ်အနာ်က့ၤလီၤ. သနာ်က့ဒီး ကစၢ်ယွၤအိၣ်ဒီးအကျဲအကျိၤအကွၢ်လၢ ကဆိၣ်ဂ့ၤကဒါက့ၤအပှၤဂီၢ်မုၢ်, ဒ်န့ၣ်အသိးလီၤ. ပဝဲပှၤလၢအိၣ်မူလၢမုၢ်တနံၤအံၤစ့ၢ်ကီး ပအိၣ်ဒီးတၢ်စံးပာ်လၢလၢပှဲၤပှဲၤ လၢပကအိၣ်မူကဲထီၣ်ကဒါက့ၤတၢ်ဆိၣ်ဂ့ၤ, ကွၢ်ဖဲပကမ့ၢ်တၢ်, ခီဖျိပအိၣ်လၢခရံာ်ပူၤအဃိဒီးပမ့ၢ်တၢ်အသီ, ဒီးပမ့ၢ်တၢ်အသီအဃိဒီး တလိၣ်လၢပကဆိကမိၣ်ဒီး ပကသူၣ်လီၤဘှံးသးလီၤတီၤလီၤတီၤတဘီန့ၣ် သူၣ်ဘၣ်ဒိသးဘၣ်ထံးတုၤဒၣ်လဲာ် ပတဟဲတ့ထီၣ်လီၤပခိၣ်ဒုးသုတမ့ၢ်တဂ့ၤ. အကါဒိၣ်လၢ ပကပိာ်အၢၣ်လီၤက့ၤပသး, ပကအိၣ်က့ၤလၢကစၢ်ခရံာ်အပူၤ, ပကမ့ၢ်တၢ်တ့အသီ, ဒီးပကကဲထီၣ်ကဒီးတၢ်ဆိၣ်ဂ့ၤလၢပဖိအဂီၢ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီးဖဲန့ၣ် ပထံၣ်ဘၣ်လၢ Henry Ford အဝဲဒၣ်တဲဝဲဒၣ် Failure is only the opportunity to begin again more intelligently. ပတၢ်ရှုံး မ့ၢ်တၢ်အခွဲးအယာ်တခါလၢ ပကမၤကဒီးတဘျီ လၢတၢ်ကူၣ်သ့လၢအဂ့ၤန့ၢ်ဒံးအပူၤကွံာ်အဘျီအသိးန့ၣ်လီၤ. ခီပညီန့ၣ် ကစၢ်ဟ့ၣ်ကွၢ်တၢ်ခွဲးတၢ်ယာ် လၢပကမၤကဒါက့ၤ အသစ်ပြန်, ပကမၤကဒါက့ၤတၢ်အဂ့ၤ မ့ၢ်တၢ်လၢ အကါဒိၣ်ဝဲဒၣ်လၢပတၢ်အိၣ်မူအပူၤန့ၣ်လီၤ. အဃိသတးဒီး ပပှၤကူၣ်ဘၣ်ကူၣ်သ့ Erik Erikson အဝဲနီၢ်ကစၢ်ဒၣ်ဝဲတဲဝဲဒၣ်, ဖဲတၢ်အပတီၢ်အံၤ အကါဒိၣ်လၢပကမ့ၢ်ပှၤလၢအမ့ၢ် ပှၤလၢအအိၣ်ဒီးတၢ်ရ့လိာ်ဘၣ်ထွဲဒီးပှၤဂုၤပှၤဂၤတဖၣ်လၢအမုာ်ဝဲ, ဒ်န့ၣ်အသိး မ့ၢ်စ့ၢ်ကီးပှၤလၢအဟ့ၣ်ခီန့ၢ်တၢ် ဒီးကဲဘျုးစ့ၢ်ကီးလၢပှၤဂၤအဂီၢ်. ပကကွၢ်ကဒါက့ၤပတၢ်အိၣ်မူ မ့ၢ်ပကဲဘျုးလၢပှၤအါဂၤအဂီၢ်စ့ၢ်ကီးဧါ. အဆိကတၢၢ် လၢပဒူၣ်ဖိထၢဖိအဂီၢ် မ့မ့ၢ်ပှၤလၢအကဲဘျုးစ့ၢ်ကီးဧါန့ၣ် အကါဒိၣ်လၢပကကွၢ်ထံလီၤသကိးပသး ဒီးပကအိၣ်မူထီၣ်ဘၣ်က့ၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ဒီးတၢ်အိၣ်မူတပတီၢ်တပတီၢ် မ့ၢ်ပှၤသးပှၢ်အကတီၢ်, မံတူၢ်ပာ်တီၤအကတီၢ်, ဒီးအဲၣ်ဒိးပာ်ပနီၣ်ဒ်န့ၣ်လီၤ. မ့ၢ်တၢ်အကတီၢ်လၢ ပတၢ်ဟ့ၣ်ခီပတၢ်မ့ၢ်တၢ် ဒီးပလုၢ်ပလၢ် ဆူစိၤဆူညါ ဒ်တၢ်ဟ့ၣ်သါအသိး, ဒ် legacy တခါအသိး ပကဟ့ၣ်ခီပတၢ်ဆူညါန့ၣ်လီၤ. ပသ့ၣ်ညါဘၣ်လီၤ ပဝဲ, ဘၣ်ဆၣ်န့ၣ် ဒ်ယတၢ်လဲၤခီဖျိအသိးဘၣ်နီၤ, လၢပဝဲပှၤခရံာ်ဖိသ့ၣ်တဖၣ် သူၣ်က့သးပှၢ်သ့ၣ်တဖၣ် ယကတိၤဘၣ်တၢ်န့ၣ် အဝဲသ့ၣ်သးခုတဲဝဲတၢ်လၢအပူၤကွံာ်သ့ၣ်တဖၣ်, အခီပညီန့ၣ် အဝဲသ့ၣ် past ဒီးတၢ်ဆၢကတီၢ်လၢအပူၤကွံာ်သ့ၣ်တဖၣ် မ့ၢ်တ့ၢ်တၢ်သးခုလၢအဝဲသ့ၣ်အဂီၢ်, အဃိသတးဒီး တုၤမ့ၢ်အဝဲသ့ၣ်အသးပှၢ်န့ၣ်ဒီးတဲဝဲ, တဲဝဲတုၤဒၣ်လဲာ်န့ၣ် ပှၤလၢအကနၣ်အီၤတအိၣ်ဘၣ်. အခီပညီတၢ်ဝဲအံၤမ့ၢ်တၢ်လၢအဂ့ၤ, သနာ်က့ဒီး ပထံၣ်ဘၣ်ပှၤတနီၤ, ဒီးလီၤဆီဒၣ်တၢ်လၢပှၤတစူၢ်တၢ်နာ်ကစၢ်သ့ၣ်တဖၣ်အမဲာ်ညါ, ပှၤသးပှၢ်သံသ့ၣ်တဖၣ်န့ၣ် အဝဲသ့ၣ်တဲညီနုၢ်ဝဲ တၢ်လၢအတဘၣ်သူၣ်ဘၣ်သးသ့ၣ်တဖၣ်, ဒီးအတသးမံလီၤက့ၤအသး, ကွၢ်ပှၤဂၤတန့ၢ် ကွၢ်လီၤအသးလၢတန့ၢ်, တၢ်သ့ၣ်တဖၣ်အံၤ အါစုအါဘျီအဝဲသ့ၣ် တဲထီၣ်ဖျါဝဲ. အခီပညီန့ၣ် ပှၤတဂၤအံၤန့ၣ် ဖဲအပူၤကွံာ်အဆၢကတီၢ်သ့ၣ်တဖၣ်အံၤန့ၣ် တသးမံလီၤက့ၤအသးဘၣ်. အီ မ့မ့ၢ်ဒ်န့ၣ်ဘၣ်ဖုၣ်န့ၣ် အကဲၣ်ယွ့များ, အကဲၣ်ယွ့များ, တၢ်သ့ၣ်တဖၣ်အံၤန့ၣ် မၤနၢၤမၤထးအဝဲသ့ၣ်လၢအသးပှၢ်ကတီၢ်, ဒီးလၢအသးပှၢ်ကတီၢ်အပူၤန့ၣ် ကဘၣ်အိၣ်ဒီးတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤအဆၢကတီၢ်န့ၣ် အိၣ်ဝဲတကဲလၢၤဘၣ်. တီၣ်ထီၣ်တၢ်ကမၣ်လၢအလိၤဒၣ်ဝဲ, တီၣ်ထီၣ်တၢ်ကမၣ်လၢပှၤဂၤအလိၤ. တဘျီဃီန့ၣ် ဖဲအနီၢ်စံး အမ့ၢ်ပှၤတဂၤအခါန့ၣ်, ဖဲအ stage လၢအပူၤကွံာ်အခါန့ၣ် အဝဲသ့ၣ် အဝဲဒၣ် မၤဘၣ်တၢ်တတီတလိၤသ့ၣ်တဖၣ်, မၤဆူးမၤဆါ ကူၣ်ထီၣ်ဖးလီၤပှၤအၢအသီ, မၤဘၣ်ဒိဘၣ်ထံးပှၤသ့ၣ်တဖၣ်အံၤန့ၣ် ကဲထီၣ်တၢ်ဆိကမိၣ်လၢအဂီၢ် မ့ၢ်ပှၤကက့ၤမၤကဒါက့ၤယၤဧါ. ဒီးအဝဲသ့ၣ်အတၢ်အိၣ်မူန့ၣ် တလုံခြုံလၢၤဘၣ်. အိၣ်ထဲတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်. အဃိသတးဒီး တၢ်သ့ၣ်တဖၣ်အံၤ ပတသးလီၤဘၣ်. ပတအဲၣ်ဒိးစ့ၢ်ကီးဘၣ်. အဃိသတးဒီး အကါဒိၣ်လၢပကဆီတလဲက့ၤ ပတၢ်အိၣ်မူသ့ၣ်တဖၣ်အံၤန့ၣ် မ့ၢ်တၢ်လၢအကါဒိၣ်လီၤ. စီၤပီလူးကွဲးန့ၢ်စီၤတံၤမသ့း ဖဲ 2 တံၤမသ့း အဆၢဒိၣ် 4 အဆၢဖိ 7, 8, ဖဲမ့ၢ်ကပပှၤပၢၤလီၢ်ဆ့ၣ်နီၤဖးဒံးပှၤလံ. တၢ်ဒုးလၢအဂ့ၤယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ. အဝဲဒၣ် ပမ့ၢ်ကွၢ်လံာ်စီဆှံတဆၢန့ၣ် စီၤပီလူးအဝဲဒၣ် ကျေကျေနပ်နပ် ကျေနပ်ဝဲ အတၢ်အိၣ်မူလၢအမၤတ့ၢ်ဝဲန့ၣ် အဖီခိၣ်န့ၣ် အဝဲဒၣ်သးမံဝဲလီၤတံၢ်လီၤဆဲးလီၤ. ဒီးအတၢ်သးမံန့ၣ် တကတၢၢ်ဖဲန့ၣ်ဘၣ်. ဟ့ၣ်ခီကဒီးဝဲဆူပှၤဆူညါတစိၤ, ဒ်သိးတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢအလီၤသးမံသးမုာ်ဝဲအဂီၢ်န့ၣ် အဝဲဒၣ်ဂုာ်ကျဲးစၢး, ဒီးပထံၣ်ဘၣ်လၢအဝဲဒၣ်သးမံလၢအတၢ်အိၣ်မူအပူၤလီၤ. အဃိသတးဒီးအကါဒိၣ်လၢ တနံၤညါအံၤ ပကဆိကမိၣ်ကဒါက့ၤ, မုၢ်တနံၤယဲစ့ၢ်ကီး ယသးကပှၢ်လီၤလီၤ. ယကတုၤတၢ်ဆၢကတီၢ်ဝဲန့ၣ်လီၤ. တုၤမ့ၢ်ယကွၢ်ကဒါက့ၤန့ၣ် ယကအိၣ်ဒီးတၢ်ပာ်ဒ့ၣ်ပာ်ကမၣ်လီၤက့ၤယသး, မ့ၢ်ယကအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခုလၢ ယတၢ်လဲၤခီဖျိသ့ၣ်တဖၣ်အပူၤဧါ, မ့ၢ်တၢ်လၢအကါဒိၣ်လီၤ. အဃိသတးဒီး ကါဒိၣ်လၢပကဆိကမိၣ်ဒီးကတဲာ်ကတီၤက့ၤပသးန့ၣ်လီၤ. ဒီးခီဖျိပတၢ်ပာ်သူၣ်ပာ်သးသ့ၣ်တဖၣ်အံၤအဃိဒီး အဝဲဒၣ်ဒိးဘၢပတၢ်ပလုၢ်ပလၢ်သ့ၣ်တဖၣ် လၢဟံၣ်လၢဃီ, ဒီးခီဖျိအဆင့်မီတပြည့်န့ၣ် လၢဟံၣ်လၢဃီလၢတပြည့်လၢၤ, ပတၢ်ရ့လိာ်ဘၣ်ထွဲလၢပှၤဂၤလၢအဆင့်တပြည့်လၢၤ, အဃိသတးဒီးတၢ်တမုာ်တခုၣ်သ့ၣ်တဖၣ်အိၣ်ထီၣ်လၢဟံၣ်ဃီပူၤ, အဃိသတးဒီး ဒ်ပှၤသးပှၢ်တဂၤအသိးစ့ၢ်ကီး အကါဒိၣ်လၢ ပကကတဲာ်ကတီၤက့ၤပတၢ်အိၣ်မူဒီး ပကဆီတလဲက့ၤပတၢ်ဆိကမိၣ်သ့ၣ်တဖၣ် မ့ၢ်တၢ်လၢအကါဒိၣ်လီၤ. ပှၤကူၣ်ဘၣ်ကူၣ်သ့ C.S. Lewis အဝဲနီၢ်ကစၢ်ဒၣ်ဝဲတဲဒၣ် You cannot go back and change the beginning, but you can start where you are and change the ending. တၢ်လၢအလၢပှဲၤကွံာ်တဖၣ် ပဆီတလဲအီၤဘှီက့ၤအီၤမ့ၢ်တသ့သနာ်က့ဒီး ပကဆိကတီၢ်က့ၤ ဖဲပအိၣ်လီၤ. တနံၤညါအံၤပနၢ်ဟူဒံး ပကဆိကတီၢ် ဖဲပအိၣ်လီၤ. ဒီးဆီတလဲက့ၤ တၢ်လၢအကကတၢၢ်ဝဲသ့ၣ်တဖၣ်, အခီပညီန့ၣ် ပတၢ်အိၣ်မူကကတၢၢ်လီၤ. သနာ်က့ဒီး ခီဖျိပကတဲာ်ကတီၤက့ၤပသးအဃိဒီး ပဆီတလဲက့ၤပ ending န့ၣ်သ့, မ့တမ့ၢ်ပ ending န့ၣ် တမ့ၢ်ကပျီၣ်ဘၣ်. အဃိသတးဒီး တနံၤညါအံၤ တၢ်ဒုးသ့ၣ်နီၣ်ထီၣ်က့ၤပှၤလၢ ပတၢ်အိၣ်မူ ပကကတဲာ်ကတီၤက့ၤပသး လၢ stage တခါဘၣ်တခါအပူၤန့ၣ် အကါဒိၣ်လၢပကအိၣ်မူထီၣ်ဘးကစၢ်ယွၤအတၢ်တိာ်လၢပဂီၢ်န့ၣ်လီၤ. ဖဲအံၤန့ၣ် Erik Erikson အဝဲနီၢ်ကစၢ်ဒၣ်ဝဲတဲပၠးပှၤလၢ ဖဲတၢ်အပတီၢ်အံၤ မုၢ်လၢ်ဝဲလၢပကမ့ၢ်ပှၤလၢအိၣ်ဒီးတၢ်အသူးအသ့ၣ်အလၤကပီၤ ဒိးဘၣ်တၢ်ယူးယီၣ်လၢစိၤကဟဲတဖၣ်အဂီၢ်, ဒ်သိးပကဒိးန့ၢ် တၢ်ပာ်ကဲ တၢ်ယူးယီၣ်ပာ်ကဲ ပကအိၣ်ဒီးပသူးပသ့ၣ်အဂီၢ်န့ၣ် အကါဒိၣ်လၢ တနံၤညါအံၤ ပကအိၣ်မူက့ၤဒ်လဲၣ်န့ၣ် မ့ၢ်တၢ်လၢအကါဒိၣ်လီၤ. ဒီးဒ်န့ၣ်အသိး အိၣ်ပှဲၤဒီးတၢ်သူၣ်မံသးမုာ်, ဒ်န့ၣ်အသိး တဘၣ်ယိၣ်ဘၣ်လၢ တဘၣ်ယိၣ်ဘၣ် ဒီးတပျံၤဝဲဘၣ်လၢအကသံဒၣ်လဲာ်ဘၣ်. ခီပညီန့ၣ် တၢ်မုာ်တၢ်ခုၣ်လၢအဂီၢ်လံ, မ့ၢ်သံဘၣ်ဆၣ်န့ၣ် ready လီၤ. အဃိသတးဒီး အကါဒိၣ်လၢပဝဲသူၣ်က့သးပှၢ်သ့ၣ်တဖၣ်စ့ၢ်ကီး ပကကတဲာ်ကတီၤက့ၤပတၢ်အိၣ်မူန့ၣ်လီၤ. အဃိတနံၤညါအံၤ ဂ့ၢ်လၢပကဆိကမိၣ်က့ၤ ပတၢ်မ့ၢ်တၢ်တနံၤညါအံၤ တဘျီဃီထိၣ်သတြီၤက့ၤတၢ်လၢအဘၣ်ကစၢ်အသး, ဘၣ်သ့ၣ်သ့ၣ် ပကပာ်ဒ့ၣ်ပာ်ကမၣ်လီၤက့ၤပသး လၢပတၢ်အိၣ်မူတတုၤထီၣ်ထီၣ်ဘးဘၣ်အဃိ, ဘၣ်ဆၣ်ဒီးပကသ့ၣ်နီၣ် ပှၤကူၣ်ဘၣ်ကူၣ်သ့ C.S. Lewis တဲဝဲဒၣ်လီၤ. ပဆီတလဲက့ၤပတၢ်လၢအပူၤကွံာ်တသ့ဘၣ်သနာ်က့ဒီး ဖဲပအိၣ်လီၤန့ၣ် ခီဖျိပဆီတလဲက့ၤပတၢ်အိၣ်မူအဃိဒီး ပတၢ်အိၣ်မူအကတၢၢ်သ့ၣ်တဖၣ်အံၤန့ၣ် ကဆီတလဲအသးလီၤ. ဒ်ပသ့ၣ်ညါဘၣ်အသိး ပမ်ပကဂုာ်ကျဲးစၢးသကိးန့ၣ်တက့ၢ်. တၢ်ကတိၤလၢခံ မ်ပဝဲကိးဂၤဒဲး ပကသ့ၣ်ညါလီၤက့ၤပတၢ်မ့ၢ်တၢ်, ဒီးဂုာ်ကျဲးစၢးအိၣ်မူထီၣ်ဘးက့ၤပတၢ်မ့ၢ်တၢ် ဒ်ယွၤအတၢ်တိာ်လၢပဂီၢ်အသိးတက့ၢ်. မ်ပဟံၣ်ဖိဃီဒူၣ်ထၢကမ့ၢ်ဒၣ်ဝဲ ဟံၣ်ဃီလၢအလီၣ်ဖျါထီၣ်ခရံာ်အတၢ်ဃုထၢ, ခရံာ်အတၢ်ပှ့ၤက့ၤပှၤ, ဒီးသူၣ်ထီၣ်ဘှီထီၣ်က့ၤပှၤ ဒ်အတၢ်ကူၣ်ပာ်အသိးတက့ၢ်. ပကမ့ၢ်စ့ၢ်ကီးဒူၣ်ထၢကိးဒူၣ်ကိးထၢဒဲး လၢအဒုးသးခုက့ၤကစၢ်ယွၤ, လၢပကနီၢ်ကစၢ်ဒၣ်ပဝဲစ့ၢ်ကီး ပကသးခုဘၣ် လၢပတၢ်အိၣ်မူထီဘိအပူၤတက့ၢ်. ဟီၣ်ခိၣ်မ့ၢ်တမုာ်ဘၣ်ဆၣ် ပကစးထီၣ်ဒုးအိၣ်ထီၣ်က့ၤတၢ်မုာ်တၢ်ခုၣ်အစိလၢ ပဟံၣ်ပဃီပဒူၣ်ထၢကိးဒူၣ်ဒဲးအပူၤတက့ၢ်. ခီဖျိပဝဲခရံာ်ဖိဒူၣ်ဖိထၢဖိတဖၣ် ပမ့ၢ်ဒုးအိၣ်ထီၣ်တၢ်မုာ်တၢ်ခုၣ်လၢပဒူၣ်ပထၢစုာ်စုာ်ဒီး ပဘၢၣ်ကီၢ် ပထံပကီၢ်ဒီး ပဟီၣ်ခိၣ်တဘ့ၣ်အံၤ ကမုာ်ထီၣ်က့ၤဝဲဒၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးပဝဲကိးဂၤဒဲးတက့ၢ်. တၢ်ဘျုးဒိၣ်မး.